Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤန့ၣ် မ့ၢ်ဝဲဒၣ် 2023 လါ January 3 သီနီၤ, လၢ Canada တၢ်ဆၢကတီၢ်မ့ၢ်လၢယိၤကီၢ်ဒီး မုၢ်ဝါထီၣ်လၢ 4 သီမုၢ်ဝါထီၣ်လံနီၤ. ဒီးတၢ်ကစီၣ်ဒီးမ့ၢ်တဲလိၤလိၤဒီး ယကမၣ်ထီၣ်ညါတဘျုးသီညါနီၤ, စးထီၣ်လၢ လါထီၣ်တသီခံသီနီၤ, ဟဲက့ၤဒါလၢသၢသီ ဝဲ တချုးလၢပလဲၤလၢတၢ်ကစီၣ်ဘၣ်ဒီး တဲကျၢၤန့ၢ်လီၤကီသးတစဲးဖိ, တၢ်ကူးဒုး မ့ၢ်တဲဒုး 70% ဒုး ကိညၢ်ထီၣ်နီၤ, မ့ၢ်ဘျါဒုးတဘျါဒံးဘၣ်, တဲဘၣ်တဲကယီယီလီၤ တဲယံာ်ကီးယုၢ်သးဂ့ၤထီၣ်ကီး ကကူးဖးထီၣ်ဒီးဂ့ၤကဲဘၣ် အဃိသတးန့ၣ်ဒီး ပကဟဲတဲန့ၢ်လိာ်သးတၢ်ကစီၣ်ခံသီသၢသီ ပာ်ဖှိၣ်သးန့ၣ်ဒီး ယဂုာ်ကျဲးစၢးတဲအီၤဂ့ၤတၢၢ် လၢကဝံၤဝဲဒၣ်ဖဲမံးနံး 20 အယံာ်ကတၢၢ် 30 နီၤ, တဲတၢ်ကစီၣ်ဒီနၣ်ရံၣ် ပှၤနာ်နီတဂၤဘၣ် ပှၤနာ်တကဲနီတဂၤဘၣ်နီၤ, နာ်က့ဒီး ပကတဲကီးလၢမ့ၢ်ဖှးမ့ၢ်ဖှးလၢပမ့ၢ်သ့ၣ်ညါထွဲဘၣ်န့ၣ်လီၤနီၤ, ဒီးပသ့ၣ်ညါလၢနံၣ်ထီၣ်သီလံနီၤ 2023 အဃိန့ၣ် ကီၢ်တဘ့ၣ်ဒီးတဘ့ၣ် တၢ်လီၢ်တတီၤဒီးတတီၤ ပှၤကညီတဂၤဒီးတဂၤန့ၣ် ဆၢဂ့ၤဆၢဝါလိာ်သး တဒ်သိးဘၣ်နီၤ, မ့ၢ်လၢနးနးပှၤပှၤဒီး ပဆၢဂ့ၤဆၢဝါလိာ်သးလၢ Happy New Year နီၤ, ကစၢ်ယွၤဆိၣ်ဂ့ၤနၤဒံကဒါ, မ့မ့ၢ်လၢ Russia ဒီး Ukraine အဝဲသ့ၣ်ဆၢဂ့ၤဆၢဝါလိာ်သးတမျိုးဒီး, ဒီးလၢအဝဲ Korea တခီပၤန့ၣ် ဆၢဂ့ၤဆၢဝါလိာ်သးတမျိုးဒီး ဒီးလၢ လါ December အကတၢၢ် 31 သီအနံၤန့ၣ် 2022 န့ၣ် nuclear ဝဲလဲၣ်, ကျိဖးဒိၣ် တဲဒၣ်ကမၣ် sorry, ခိၣ်နူာ်တမၤတၢ်အါလဲၣ် အီကသံၣ်လီၤတမူယမူပျၢ်, အဝဲ Russia န့ၣ် ခးဃီၤဝဲဒၣ်ကျိဖးဒိၣ်ဒီး drone လၢအဝဲဒၣ် Iran drone န့ၣ်မ့ၢ်နီၤ, ပသ့ၣ်ညါတၢ်လီၤနီၤ, ခရံာ်အိၣ်ဖျဲၣ် အဝဲ တဟ့ၣ်ပှၤတၢ်ဆၢကတီၢ်လၢပှၤကဘၣ်မၤလၤကပီၤခရံာ်အိၣ်ဖျဲၣ်လၢၤဘၣ်, နံၣ်ထီၣ်သီန့ၣ် တဟ့ၣ်ပှၤတၢ်ဆၢကတီၢ်လၢ ပှၤကဘၣ်ဆိးသီနံၣ်ထီၣ်သီလၢၤဘၣ်နီၤ, အဝဲ pressure လီၤပှၤကညီလၢအကျိဖးဒိၣ်န့ၣ်မးမးလီၤ, လၢ Ukraine တခီပၤန့ၣ်နီၤ, လီၤတဲာ်လၢဝ့ၢ်ခိၣ် လီၤတဲာ်တလံလီၤနီၤ, တၢ် 31 သီနံၤတသီနံၤန့ၣ်နီၤ, ဆဲးတဲလီၤနီၤ, ခီပညီတအိၣ်ပတုာ်ဘၣ်နီၤ, အဝဲဒၣ်မုၢ်နံၤဒိၣ်မုၢ်နံၤထီနာ်က့တခဲဘၣ်နီၤ, pressure လီၤန့ၢ်ပှၤကညီလၢ အဝဲအ drone ဒီးအကျိဖးဒိၣ်န့ၣ် ကိးမုၢ်နံၤလီၤဒီး တၢ်မၤသးက့အံၤ တၢ်ပ့ၤနီၣ်ဒုးန့ၢ်တၢ်ဂီၤမူဒံးတတဲစ့ၢ်ထီၣ် ခီပညီ အဝဲဒၣ် ခဲခဲအံၤန့ၣ် တနံၤညါအံၤန့ၣ် အကဲဝဲဒၣ်လါ January 3 သီနီၤ, လါ January 3 သီ ဘၣ်ဆၣ်သနာ်က့ လၢအဝဲသ့ၣ်အိၣ်န့ၣ် 3 သီန့ၣ် လၢမဟါလံ, ဒီးအဝဲသ့ၣ်န့ၣ် အိၣ်ဖှိၣ်ဝဲဒၣ်မ့ၢ်နီၤ, အဝဲ EU သ့ၣ်မတၤသ့ၣ်အခိၣ်နၢ်နီၤ လဲၤလီၤအိၣ်သကိးဝဲဒၣ် Zelenskyy လၢဝ့ၢ်ခိၣ်လၢအဝဲဒၣ် အပဒိၣ် အဘျီၣ်ဒိၣ်န့ၣ်မ့ၢ်နီၤ လၢအိၣ်ဖှိၣ်ဖဲန့ၣ်န့ၣ် ကထံၣ်လိာ်သးကတဲသကိးတၢ်ဒီး Zelenskyy ဒီးကတဲသကိးတၢ်ဂ့ၢ်တဘျုးမံၤနီၤ ဘၣ်ဃးလၢတၢ်ကိၢ်တၢ်ဂီၤတၢ်ကီတၢ်ခဲ ပိာ်ထွဲထီၣ်ခံလၢတၢ်ဒုးတၢ်ယၤ Ukraine တၢ်လိၣ်ဘၣ်သ့ၣ်တဖၣ်န့ၣ်နီၤ ကမၤန့ၢ်ဝဲတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးလၢအသ့စ့လၢ detail အဂီၢ်န့ၣ်နီၤ လဲၤလီၤအိၣ်သကိးဝဲဒၣ်လၢဝ့ၢ်ခိၣ်နီၤ Ukraine အဝ့ၢ်ခိၣ်န့ၣ်လီၤ. ဒီးအိၣ်သကိးဝ့ၢ်ခိၣ်န့ၣ် မ့ၢ်စံးကီးတစံးကီးနီၤ nuclear ဝဲလၢ Putin ကပျၢ်ကီးဒီးကျိဖးဒိၣ်ဒီး ဘၣ်ဆၣ်သနာ်က့တဖဲန့ၣ် ပှၤခိၣ်ပှၤနၢ်လဲၤလီၤအိၣ်ဖှိၣ်နီၤ ကတဲသကိးဝဲဒၣ်ဘၣ်ဃးန့ၣ် ဒီးဖဲဖဲန့ၣ် အဝဲဒၣ် Ukraine န့ၣ်နီၤ Zelenskyy န့ၣ် နၢ်ဟူဘၣ်ဝဲဒၣ်လၢပှၤက EU ကမၤစၢၤအီၤမ့ၢ်နီၤ EU အပိာ်မုၣ်အခိၣ်မကဂၤန့ၣ်နီၤ ပလီၢ်ဆ့ၣ်နီၤ ခိၣ်ဂၤန့ၣ် အဝဲဒၣ် တၢ်ဂၤအံၤ အမံၤဒ်နီၤ ကိးဝဲဒၣ်လၢ Ursula von der Leyen နီၤ Ursula von der Leyen နီၤ အဝဲဒၣ် တၢ်ဂၤအံၤ အဝဲကၤစဲၣ်ကၤဘီဘီဒီး အဘျုးနီၤ အဖီလာ်ဘ့ၣ်န့ၣ်အဘီ အဖီခိၣ်ဘ့ၣ်န့ၣ်အဘျုး အတၢ်ပနီၣ်ဟီန့ၣ် အဲၣ်ဒိးခီပညီ support ဝဲဒၣ် Ukraine မ့ၢ်တၢ်ဘၣ်မနုၤအဃိလဲၣ် Ukraine နီၣ်တယၢ်န့ၣ် ထံၣ်အဘျုးဒီးအဘီမ့ၢ်နီၤ ဒီးတဲသကိးတၢ်စှၤထံၣ် ဘၣ်ဆၣ်သနာ်က့ အဝဲသ့ၣ်ကအိၣ်ဖှိၣ်မ့ၢ်နီၤ ဒီးအိၣ်ဖှိၣ်အီၤဒုး အတၢ်ဂ့ၢ်တၢ်ကျိၤအီၤဒုး ကဟဲထီၣ်ဝဲဒၣ်လၢခဲမုၢ်ဆ့ၣ်လီၤ တနံၤညါဒုးတန့ၢ်ဘၣ်ဒံးဘၣ် ဒီးတၢ်လၢပန့ၢ်ဘၣ်ဆိကတၢၢ်န့ၣ်ဟီဒုးဒီး အဝဲသ့ၣ် EU နီၤ EU ထံကီၢ်န့ၣ် member ထံကီၢ်သ့ၣ်တဖၣ်န့ၣ် ကမၤစၢၤဝဲဒၣ် Ukraine န့ၣ် လီၤလၢဝဲဒၣ်စ့ US dollar န့ၣ် အကကွဲၢ်တကလးဒီးခွံကထိန့ၣ်လီၤ. အဝဲတဲဝဲဒၣ်အကွဲၢ်တကလးဒီးဃိးကထိတုၤလၢခွံကထိအဘၢၣ်စၢၤဖဲန့ၣ်မ့ၢ်နီၤ ဒီးလၢကဟ့ၣ်လီၤဝဲဒၣ် Ukraine န့ၣ်လီၤ. ဒီး Ukraine န့ၣ် နာ်ဝဲဒၣ်လၢ ကန့ၢ်ဘၣ်ဝဲဒၣ်တၢ်မၤစၢၤတလိၣ်အံၤဖဲ လါ January အတီၢ်ပူၤန့ၣ်လီၤနီၤ. ဘၣ်မနုၤအဃိလဲၣ် အဝဲ မ့ၢ်တၢ်လၢအရ့ဒိၣ်မး မ့ၢ်တၢ်လၢအရ့ဒိၣ်မးလၢခဲကဲ Ukraine လိၣ်ဘၣ်ဝဲဒၣ်မ့ၢ်နီၤ. ဒီး Ukraine န့ၣ် တဲဝဲဒၣ်လၢ သးနာ်ဝဲဒၣ်သပှၢ်ကတၢၢ်လၢခဲကဲန့ၣ် Russia န့ၣ် အကဟဲက့ၤ ဒုးကဒါက့ၤတၢ်သီတဘျီန့ၣ် ကဒုးဝဲဒၣ်ဒ်သိးလၢပကတဲဝဲတကၠီၣ်မဲာ်ကၠီၣ်နါဘၣ်မ့ၢ်နီၤ. ကဒုးဝဲဒၣ်ဒ်သိးလၢတကၠီၣ်မဲာ်ကၠီၣ်နါဘၣ် ကဒုးဝဲဒၣ်လၢ drone မ့ၢ်ဂ့ၤ လၢကျိဖးဒိၣ်မ့ၢ်ဂ့ၤန့ၣ်လီၤ. အဃိသတးန့ၣ်နီၤ ပဝဲဒၣ်ဒုးပဘၣ်အိၣ်ကတီၤဃာ်ပသးန့ၣ်လီၤ. ဒီးအဃိသတးန့ၣ် စ့လၢ EU မၤစၢၤဝဲဒၣ်တလိၣ်အံၤဖးအါညါနီၤ အ အကကွဲၢ် 19,000 အံၤန့ၣ်နီၤ ကကဲထီၣ်ဝဲဒၣ်တၢ်ကဲဘျုးကဲဖှိၣ်လၢ အဝဲဒၣ်ထံပူၤကီၢ်ပူၤတၢ်လိၣ်ဘၣ်ခဲခဲအံၤလၢတၢ်ဘၣ်ကွၢ်ဆၢၣ်မဲာ် ဒီးလၢကကတီၤသးလၢတၢ်ဒုးအသီတဘျီအဂီၢ်န့ၣ်လီၤ. ဒီးဖဲမဟါကအု တၢ်အါတက့ၢ်ထံကီၢ်လၢအဒိၣ်တဘ့ၣ်ဒီးတဘ့ၣ်န့ၣ် မ့ၢ်ဘၣ်လၢနုာ်ထီၣ်သီန့ၣ် အဝဲသ့ၣ်ကတိၤလီၤတၢ်မ့ၢ်နီၤ. ကတိၤလီၤတၢ်န့ၣ် ဒီးမ့မ့ၢ်လၢ Ukraine နာ်က့န့ၣ် တဲလီၤဝဲနီၤ ခီပညီနုာ်ထီၣ်သီတဘ့ၣ်လံ ဒ်လဲၣ်ဒ်လဲၣ်နီၤ ပတဟ့ၣ်အဆူၣ်ဘၣ်နီၤ ပဝဲဒၣ် Ukraine သုးဖိ Ukraine ထံဖိကီၢ်ဖိနီၤ ခီပညီဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသုးဖိမ့ၢ်နီၤ ဒီးထံဖိကီၢ်ဖိလၢတၢ်ဘၣ်ကွၢ်ဆၢၣ်မဲာ် မုၢ်မဆါတနံၤညါအံၤန့ၣ် ဒီးဒ်သိးလၢ 2023 အံၤနီၤ ပကဂုာ်ကျဲးစၢးဒ်သိးလၢပကမၤန့ၢ်က့ၤပတၢ်လီၢ်တၢ်ကျဲသ့ၣ်တဖၣ်လၢ Russia ထီၣ်န့ၢ်ဝဲဒၣ်န့ၣ်လီၤ. ဒီးပဝဲဒၣ်ပကဘၣ်နၢၤဝဲဒၣ်တၢ်ဒုးလီၤ. တဲဝဲဒၣ်ဒ်န့ၣ်နီၤ တဲဝဲဒီးလၢလၢန့ၣ်တခီဘၣ်နီၤ လၢ Putin တခီဘၣ်န့ၣ် တဲလီၤဝဲက့နီၤ အလီၢ်ခံန့ၣ်အိၣ်ဒီးသုး Putin တဲလီၤတၢ်န့ၣ် သုးအိၣ်ဒီးပိာ်မုၣ်ဒီးပိာ်ခွါ တဲဝဲဒၣ်လၢ ကန့ၣ်လီၤနီၤ ခီပညီဝဲဒၣ်နာ်က့န့ၣ် တဲဝဲဒၣ် ဒ်လဲၣ်ဒ်လဲၣ်မ့ၢ်နီၤ နုာ်ထီၣ်နာ်က့အသီတဘ့ၣ်န့ၣ်နီၤ ပဝဲဒၣ် ပှၤသုးဖိသံၣ်ဖိသ့ၣ်တဖၣ်နီၤ ခီပညီ အဝဲဒၣ်ဆၢကတီၢ်ဘၣ်လံနီၤ ခီပညီခဲကဲန့ၣ် Russia န့ၣ် အဝဲမၤဝဲဒၣ်တၢ်ဆၢတဲာ်လၢ အလဲၤဆှၢဃီၤဝဲဒၣ်အသုးအလဲၤဒုးတၢ်လၢပှၤထံပှၤကီၢ်လဲၤလူၢ်လၢပှၤဟီၣ်ခိၣ်ကပံာ်န့ၣ် အဝဲသ့ၣ်န့ၣ်တကိးလီၤအသးလၢအလဲၤဒုးတၢ်ဒုးတၢ်ယၤဘၣ်နီၤ တကိးဝဲဒၣ်လၢ war ဘၣ် တကိးဝဲဒၣ်တၢ်ဒုးဘၣ် ကိးဝဲဒၣ်လၢ အကဲဝဲဒၣ် သုးအတၢ်ဟူးတၢ်ဂဲၤ special သုးအတၢ်ဟူးတၢ်ဂဲၤလီၤ မ့ၢ်တဲသုးအဝဲဒၣ် special activity လီၤမ့ၢ်နီၤ ပှၤတဘၢဘၢန့ၣ် တဲဝဲလၢတၢ်ဒုးဘၣ်မ့ၢ် တဲဝဲဒၣ်လၢ သုးအဝဲဒၣ် special activity လီၤမ့ၢ်နီၤ လၢအဆၢကတီၢ်ဘၣ်လံလၢပကဘၣ်ဒီသဒၢက့ၤဝဲဒၣ် ပပှၤထံဖိကီၢ်ဖိ လၢအအိၣ်ဝဲဒၣ်လၢ Ukraine ကီၢ်ပူၤလၢဘၣ်တၢ်မၤနၢၤအီၤလၢ Nazi အသီတဖုဖဲအအိၣ်ဝဲဒၣ်ဖဲ Ukraine ကီၢ်ပူၤန့ၣ် အဃိန့ၣ် ပကဘၣ်မၤရှဲမၤပျီဝဲဒၣ်ပှၤဒိၣ်န့ၣ်အဃိန့ၣ် ဆၢကတီၢ်ဘၣ်လံဒီးအဂၤတမံၤစ့ၢ်ကီး ဒ်အမ့ၢ်ဝဲဒၣ်ကီၢ်မုၢ်နုာ်သ့ၣ်တဖၣ်န့ၣ်နီၤ ဂုာ်ကျဲးစၢး ဆီၣ်အံၣ်ဆီၣ်ဆံးခီပညီ မၤနၢၤပှၤဒ်သိးလၢပသုတလဲၤထီၣ်လဲၤထီတဂ့ၤမ့ၢ်နီၤ တဲဝဲဒၣ်ဒ်န့ၣ်အဃိန့ၣ် ဆၢကတီၢ်ဘၣ်လံလၢ ပမၤတၢ်ဆၢတဲာ်အံၤလၢပကဂဲၤဆၢထၢၣ်မ့ၢ်နီၤ ဒီသဒၢက့ၤဝဲဒၣ်ပထံပကီၢ် ဒီသဒၢက့ၤဝဲဒၣ်ပပှၤထံဖိကီၢ်ဖိသ့ၣ်တဖၣ်လၢအအိၣ်လီၤမုၢ်ပြံပြါလၢပှၤထံပှၤကီၢ်လၢဘၣ်တၢ်မၤနၢၤအဃိသ့ၣ်တဖၣ်န့ၣ် ဘၣ်လံနီၤ အဃိန့ၣ် အဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ ပကဒုးတၢ်နီၤ ပကမၤတုၤလၢပန့ၢ်ဘၣ်ဝဲဒၣ်တၢ်မၤနၢၤတစုန့ၣ်လီၤ ပကဒုးဝဲဒၣ် လၢနဂၤနာ်က့ကမၤတုၤလၢအနၢၤ လၢဂၤနာ်က့ကမၤတုၤလၢအနၢၤအဃိန့ၣ် မၤသးကဲလဲၣ်သ့ၣ်ညါလၢၤဘၣ်နီၤ တယာ်တဘၣ်လၢၤဘၣ် ဒီးဖဲဖဲအံၤန့ၣ် အဝဲ နကထံၣ်ဝဲဒၣ်တၢ်ဂီၤတခါနီၤ ဒီပုၢ်ဝဲၢ်တၢ်တခါအံၤန့ၣ် အဝဲ sorry တနံၤညါအံၤနီၤ ယကွၢ်တၢ်ကစီၣ်ဒီး အဝဲတၢ်ကဲထီၣ်သးတခါအံၤန့ၣ် လၢတၢ်ထီတလဲဝဲဒၣ်သုးနီၤ ဒီပုၢ်ဝဲၢ် ကဲထီၣ်သးန့ၣ်လၢ လါထီၣ်ခံသီနီၤ တမ့ၢ်လၢသီသီအနံၤဘၣ် ခံသီ အနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine ဒီး Russia န့ၣ် ခီပညီအဝဲသ့ၣ်ဆီတလဲက့ၤဝဲဒၣ်သုး ဟ့ၣ်က့ၤလီၤက့ၤသးသုးမ့ၢ်နီၤ အဖီၣ်န့ၢ်ဝဲဒၣ်သုးယါပၤယါပၤ ဒီးဖဲဖဲန့ၣ် တဲဝဲဒၣ် Ukraine န့ၣ် အသုးန့ၣ် 140 ဂၤ 140 ဂၤန့ၣ် ပၣ်ဃုာ်ဝဲဒၣ်ဒီးအပိာ်မုၣ်ဃိးဂၤနီၤ တနီၤနီၤန့ၣ် ဘၣ်ဒိဘၣ်ထံးစုကၢ်ခီၣ်ကၢ်နီၤ တၢ်တရၢအံၤန့ၣ် တၢ်ဖီၣ်န့ၢ်ဃာ်အီၤဒီးတၢ်ဆှၢက့ၤအီၤလံနီၤ ခီပညီဟ့ၣ်က့ၤအီၤလံ ဟ့ၣ်က့ၤဆှၢက့ၤဝဲဒၣ်လၢအထံအကီၢ်လံနီၤ ဒီးပှၤတရၢန့ၣ် ပှၤဖီၣ်န့ၢ်ပှၤဒုးဃာ်န့ၣ် အိၣ်အလါတဆံတီၢ်ပူၤညါနီၤ လၢတၢ်ဒုးစးထီၣ်ဝဲဒၣ်လၢ Mariupol လၢန့ၣ်ကီၢ်ပၤန့ၣ်နီၤ ပှၤဖီၣ်န့ၢ်အီၤဒီးလၢအဝဲကိးငူနီၤ အဝဲဒၣ်ကိးဂုၢ်ဖဲန့ၣ် ပှၤ140 ဘျဲၣ်အံၤ တၢ်ဟ့ၣ်လီၤက့ၤအီၤလၢခံသီအနံၤန့ၣ် ဆူအကစၢ်ထံကစၢ်ကီၢ် ဟဲက့ၤဘၣ်လၢထံအကီၢ် ထံၣ်လီၤက့ၤသးဒီးအ family သူၣ်ခုသးခုဒိၣ်မးလီၤနီၤ ဟဲက့ၤယီၢ်လီၤဘၣ်ကီၢ် အတၢ်မုၢ်လၢ်အိၣ်ဒံးကီး ဒီးမ့မ့ၢ်လၢ Russia တခီပၤဟီဒ်န့ၣ် ပှၤဟ့ၣ်က့ၤအီၤသုးန့ၣ် 82 ဂၤနီၤ ခီပညီထီၣ်လဲဝဲဒၣ် 140 ဂၤ ဒီးအဝဲဒၣ် 82 ဂၤ ယၢ်ပၤယၢ်ပၤနီၤ န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ ခီပညီတၢ်တဲသကိးတၢ်လၢတၢ်မုာ်တၢ်ခုၣ်လၢစီၤနီၢ်ခိၣ်န့ၣ် ဖျါသးလၢတၢ်မုၢ်လၢ်တအိၣ်ဘၣ် နီတပူၤဘၣ်ဆၣ်သနာ်က့န့ၣ် ဘၣ်ဘၣ်ဃးလၢတၢ်ဆီတလဲဝဲဒၣ်သုး တၢ်ဆီတလဲက့ၤဝဲဒၣ်သုးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ဒုးကျိၤဒုးကျိၤန့ၣ်လီၤ. ဒီးအမ့ၢ်နီၤ ဒ်သိးယတဲတ့ၢ်လၢပူၤနီၤ ဘၣ်ယၤတၢ်တဘျုးဘျီလံ ဟ့ၣ်က့ၤဝဲဟ့ၣ်က့ၤလီၤသးသုးန့ၣ်နီၤ အိၣ်တဘျုးဘျီလံနီၤ အဝဲဒၣ်2022 တီၢ်ပူၤန့ၣ် ကဲထီၣ်2023 ထီၣ်န့ၣ်နီၤ ဆီတလဲကဒီးဝဲန့ၣ်လီၤ. အဃိန့ၣ်န့ၣ် မ့ၢ်ကွၢ်ဒီးကပၤဒီးအသးသ့က့နီၤ အဝဲ ပှၤဟ့ၣ်က့ၤအီၤ 82 ဂၤ အဝဲဟ့ၣ်က့ၤပှၤကညီ 140 ဂၤနီၤ Russia န့ၣ် အန့ၣ်တခါစ့ၢ်ကီးနီၤ ဒီးပကလဲၤဝဲဒၣ်လၢအသီတခါလၢ ဖဲလၢအဝဲမဟါကအု ခီပညီ 31 သီနီၤ လါ December လၢ 31 သီ လါထီၣ်တသီခံသီ တၢ်ခံသီသၢသီဒီးအဆၢတပျးဘၣ် Ukraine န့ၣ် အဝဲတၢ်ခးဃီၤလၢကျိဖးဒိၣ်မ့ၢ်ဂ့ၤ drone မ့ၢ်ဂ့ၤနီၤ လီၤဝဲဒၣ်လၢဝ့ၢ်ခိၣ်အဘူးကတၢၢ်မဟါတနံၤန့ၣ် ဒီးဝဲဒၣ်ကျိဖးဒိၣ်လီၤတဲာ်ဝဲဒၣ် 12 ဖျၢၣ်ဆူ Kyiv ဝ့ၢ်ခိၣ်န့ၣ်နီၤ ဖဲန့ၣ်တဲဝဲဒၣ် ကွၢ်တၢ်ပူၤန့ၣ်နီၤ သုကွၢ်တၢ်ပူၤန့ၣ် ဝဲဒၣ်ဖဲဖဲန့ၣ်န့ၣ် အဝဲဒၣ်ပှၤသံတဂၤဒီးဘၣ်ဒိဝဲဒၣ်အဂၤ 10 ဘျဲၣ်နီၤ ဘၣ်ဒိဝဲဒၣ်အဂၤ 10 ဘျဲၣ်န့ၣ်လီၤ. ဒီးလၢအဂၤတနီၤနီၤဟီဒ်န့ၣ် ခီပညီတၢ်ခးပိၢ်ဖးအီၤ အဝဲဒၣ် air defense မ့ၢ်နီၤ တၢ်ခးပိၢ်ဖးဆိ အဃိသတးဒီးအဝဲ တလီၤတဲာ်ဘၣ်လၢကျိဖးဒိၣ်ဘၣ်ဆၣ်သနာ်က့ အက့အခီလီၤတဲာ်ဘၣ်ဝဲဒၣ် ပှၤတၢ်သူၣ်ထီၣ်သ့ၣ်မနုၤသ့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်မၤသးဒ်အံၤတဲဝဲဒၣ် အဝဲကျိဖးဒိၣ်န့ၣ်နီၤ အဝဲလီၤတဲာ်ဝဲဒၣ်လၢ Ukraine အဝ့ၢ်န့ၣ် တလံၣ်ပီၤပဲာ်လီၤနီၤ လၢအကီၢ်န့ၣ် ဖဲဝ့ၢ်ခိၣ်မဟါကအုန့ၣ် 12 ဘျဲၣ်ဒီးလၢအဂၤန့ၣ် အဖျၢၣ် 30 ဘျဲၣ် ဒ်သိးပတဲန့ၣ် နီၤ လီၤဝဲဒၣ် ဒီးဒ်သိးလၢတနီၤနီၤန့ၣ် ခီပညီန့ၣ် အဝဲဒၣ် Ukraine နာ်က့န့ၣ် တမ့ၢ်လၢအအိၣ်ဒီးတၢ်စုတၢ်ကဝဲၤညါလၢ အဂ့ၤညါလၢကဖီၣ်န့ၢ်ဝဲဒၣ် air defense န့ၣ် ကဖီၣ်န့ၢ်ဝဲဒၣ်ကျိဖးဒိၣ်ဟဲန့ၣ် ကိးဖျၢၣ်ဒဲးန့ၣ် ဖီၣ်ဝဲတဘၣ်စ့ၢ်ကီးဘၣ်လီၤတဲာ်တနီၤနီၤ ဒီးတဲဝဲဒၣ်ကျိဖးဒိၣ်တနီၤနီၤန့ၣ် လီၤတဲာ် တပိၢ်စ့ၢ်ကီးဘၣ်နီၤ အဃိန့ၣ် ဖျါဝဲဒၣ်နီၤ ဖျါဝဲဒၣ်ဒ်သိးလၢ Russia န့ၣ် သူဝဲဒၣ်တၢ်စုတၢ်ကဝဲၤလၢ အလီၢ်လံၤဖီၣ်ဃာ်လၢခံလၢပျၢၤ နမ့ၢ်ဆိကမိၣ်န့ၣ် ဒီပုၢ်ဝဲၢ်အဝဲ ထံကီၢ်သ့ၣ်တဖၣ်န့ၣ် ဂုာ်ကျဲးစၢးတ့ထီၣ်ဝဲဒၣ် တၢ်စုတၢ်ကဝဲၤလၢအသီလဲၤလူၤ အတဒုးဘၣ်တၢ်တခးဘၣ်တၢ်လိၤဘၣ်ယံာ်ယံာ်န့ၣ် expire လီၤနီၤ တၢ်ခဲလၢာ်န့ၣ် အိၣ် expire ယံာ်န့ၣ် ဘျါအ့ၣ်နာ်က့ ထီၣ်ဃာ်ထီၣ်ဘှဲၣ်လီၤန့ၣ် အဝဲတမၤလၢၤတၢ်စံၣ်ဘၣ်နီၤ အဃိသတးန့ၣ်ဒီး အတၢ်စုတၢ်ကဝဲၤတနီၤနီၤန့ၣ် လီၢ်လံၤနီၤ အဃိန့ၣ် ဖျါဝဲဒၣ်လံ အလီၤတဲာ်ဘၣ်တပိၢ်ထီၣ်ဘၣ်န့ၣ်နီၤ ကဘၣ်သူဝဲဒၣ်တၢ်စုတၢ်ကဝဲၤလၢ တၢ်စုတၢ်ကဝဲၤလၢအလီၢ်လံၤသ့ၣ်တဖၣ်န့ၣ်လီၤ. အဝဲအံၤ Putin တဲလီၤတၢ်ဖဲနံၣ်ထီၣ်သီန့ၣ်လီၤ. တၢ်တခါန့ၣ် ဒီးအဃိသတးန့ၣ်ဒီး အဝဲ တၢ်ပဲာ်ထံနီၤဖးဝဲဒၣ်အိၣ်စ့ၢ်ကီးနီၤ ခီပညီ Putin န့ၣ် အဝဲတၢ်စုတၢ်ကဝဲၤန့ၣ် တမ့ၢ်ကီးလၢအဂ့ၤခဲလၢာ်ဘၣ် အတၢ် မ့ၢ်ကနၣ်ဃီလၢအလီၤတဲာ်ခးဃီၤဝဲဒၣ်ကျိဖးဒိၣ်ဒီး မ့ၢ်အဖျၢၣ် 100 200 နာ်က့န့ၣ် အတၢ်တပိၢ်ဘၣ်န့ၣ် အိၣ်စ့ၢ်ကီးဝဲဒၣ်ဒီဒူၣ်န့ၣ်လီၤ. အတပိၢ်ဘၣ်နာ်က့တၢ်ဃးလီၤတဲာ်လၢပှၤဟံၣ်ပှၤဃီဒီးဟးဂီၤက့လီၤနီၤ. အဃိသတးန့ၣ် ကျိဖးဒိၣ်လီၤတဲာ်ဖဲလၢလီၤတဲာ်န့ၣ် နၢ်ဟူဘၣ်ပှၤသံအါအါဘၣ်မ့ၢ်နီၤ တဲဝဲဒၣ်ကဲန့ၣ် ဒီးဖဲဖဲန့ၣ်နီၤ ခီဖျိသးလၢ အဝဲဒၣ် ပှၤကဆီၣ်သီပှၤ ကဲလဲၣ် ပှၤအဲၣ်ဒိး ဆီၣ်သီနံၣ်ထီၣ်သီဒီး ပှၤတဆီၣ်သီဘၣ်နီၤ ခီပညီ 31 သီခးတၢ်ဒီယုၢ်လီၤနီၤ တအိၣ်ဘှံးအိၣ်သါဘၣ်အဃိန့ၣ် အဝဲဒၣ် Ukraine နာ်က့န့ၣ် တလီၤဆီလၢၤဘၣ်နီၤ အဝဲနာ်က့ က့ၤခးဆၢကဒါက့ၤဝဲဒၣ် တၢ်တသီခံသီန့ၣ် က့ၤခးဆၢဝဲဒၣ်တၢ်လီၢ်တဘျုးတီၤညါ ဒီးတၢ်လီၢ်အိၣ်တတီၤလၢအကိးဝဲဒၣ်အမံၤလၢ အဝဲ Makiyaka နီၤ Makiyaka ဖဲဖဲန့ၣ် တၢ်လီၢ်တတီၤန့ၣ် မ့ၢ်ဝဲဒၣ် university ကၠိ အကအိၣ်ဝဲဒၣ်လၢတၢ်လီၢ်လၢ Donetsk နီၤ ဘၣ်ဆၣ်သနာ်က့န့ၣ် အဝဲ Donetsk ပသ့ၣ်ညါလီၤမ့ၢ်နီၤ အကဲဝဲဒၣ် Ukraine အတၢ်လီၢ် နာ်က့ဒီး Russia လဲၤထီၣ်န့ၢ်ဝဲဒီးဖဲန့ၣ် အလဲၤဆှၢဃီၤဝဲဒၣ်အသုးဖဲမဟါကအထၢဝဲဒၣ်ခံကထိ ခံကလီၢ်ဂၤ ဖဲဖဲန့ၣ် အဝဲ လဲၤဆှၢပာ်ဝဲဒၣ်သုးဖဲန့ၣ် သုးကျဲန့ၣ် သုးအသီလဲၤလဲၤလီၤ တၢ်လဲၤခီဖျိအိၣ်ဘၣ်နီၤ နပံၢ်နၢ်ပၢၢ်တၢ်ဘၣ် ဒီးဖဲဖဲန့ၣ်သုးန့ၣ် အိၣ်ဝဲဒၣ်အဂၤ 600 ဃၣ်ဃၣ်နီၤ အဂၤ 600 န့ၣ် အဝဲ တၢ်လီၢ်ဖဲဖဲန့ၣ်နီၤ ကၠိတဖျၢၣ်န့ၣ် အဝဲခီပညီသုးလဲၤပာ်ဖှိၣ်သးန့ၣ် အိၣ်စ့ၢ်ကီးဝဲဒၣ်ဒီးကျိချံပှၤသၣ်ဒီဒူၣ်ဒီထၢပာ်ကီၤဃာ်ဝဲဒၣ်ဖဲဖဲန့ၣ် ဒီးဖဲဆၢကတီၢ် 31 သီအနံၤန့ၣ်နီၤ ခီပညီဘၣ်လၢအဝဲသ့ၣ်အီၤဒုး လၢအကျိၤကျါနံၣ်ထီၣ်သီမ့ၢ်နီၤ နံၣ်ထီၣ်သီဒီး ကသူၣ်ဖှံသးညီက့မ့ၢ်နီၤ အဝဲသုးန့ၣ်အိၣ်တၢ်လီၢ်ဒီး တလိၣ်ဒုးတၢ်ဘၣ်ကဲန့ၣ်ဒီး အဝဲ တၢ်ခီပညီတနီၤနီၤဒုးတၢ်လဲၤလူၤတနီၤဒုးအိၣ်လၢ အဝဲဒၣ်တအိၣ်ကီၢ်လၢတၢ်ဒုးမဲာ်ညါဘၣ်မ့ၢ်နီၤ တၢ်ဒုးပျီမဲာ်ညါဘၣ် အိၣ်တၢ်လီၢ်ခံကဲန့ၣ် ဒီးဘၣ်လၢအဝဲသ့ၣ် ဆလီၤမ့ၢ်နီၤ အဝဲ ကလဲၤ celebrate မၤတၢ်သူၣ်ဖှံသးညီဆၢကတီၢ်တနီၣ်သးဘၣ်ဆၢကတီၢ်ဒီး ဖဲန့ၣ် Ukraine ပျၢ်ဃာ်ဝဲဒၣ် Hamas နီၤ Hamas လၢပသ့ၣ်ညါဝဲဒၣ်အကိးဝဲဒၣ် Hamas ultimatum လီၤတခါအံၤ လၢအမဲရကၤဟ့ၣ်အီၤန့ၣ် 12 ဖျၢၣ် ဒီးရဲၣ်ဝဲတၢ်လီၢ်ဖဲအဝဲ university ကၠိဖဲသုးပာ်ဖှိၣ်သးလီၢ်ဖဲန့ၣ် ဒီးကတီၢ်ဃီဖဲန့ၣ်နီၤ အဝဲဒၣ် တၢ်ကစီၣ်လၢ Ukraine တခီပၤဟီန့ၣ် တဲဝဲဒၣ်ခးသံဝဲဒၣ် ဖဲဖဲန့ၣ် ဒီး Russia အသုးန့ၣ်သံဝဲဒၣ်အဂၤ 400 န့ၣ်လီၤ. နကနၣ်ဃီဒီးလီၤပျံၤလီၤဖုးနီၤ အဂၤ 400 န့ၣ်လီၤ ဒီးအဘၣ်ဒိတကိးန့ၣ်ဒီဒူၣ်ဒံးနီၤ ဘၣ်မနုၤဃိလဲၣ် တၢ်လီၢ်ဖဲန့ၣ်တကဲတၢ်လီၢ်လၢအပာ်ဖှိၣ်ဝဲဒၣ်ကျိချံအဃိန့ၣ် အဒိန့ၣ်မ့ၢ်ခးလီၤတဖျၢၣ်ဒီးကျိချံဒီးမ့ၢ်ပိၢ်ထီၣ်လီၤန့ၣ် အဝဲဆၢသၢလူၤဖဲန့ၣ်လီၤနီၤ အဃိသတးန့ၣ်ဒီးအဝဲ ဘၣ်ဆၣ်သနာ်က့နီၤ မ့မ့ၢ်လၢ Russia တခီပၤအီၤဒ်န့ၣ် တတူၢ်လိာ်ဝဲဘၣ် တဲဝဲဒၣ်လၢ Ukraine အတၢ်တဲတၢ်ပိၢ်တလၢတဲဝဲဒၣ် အတၢ်သံလၢ 63 ဂၤလီၤတဲဝဲဒၣ် အတသံဝဲဒၣ် 400 ဒ်သိးလၢ Ukraine တဲဝဲဒၣ်န့ၣ်ဘၣ် ဘၣ်ဆၣ်သနာ်က့ဒီး ပှၤနီၣ်ဂံၢ်နီၣ်ဒွးအီၤဒ်ဒီး တၢ်တထၢန့ၢ်အီၤလီၤတံၢ်လီၤဆဲးဘၣ် ဒီးဘၣ်မနုၤဃိလၢ Ukraine န့ၣ် အဘၣ်တဲကၠိခိၣ်ဝဲဒၣ် ပှၤနီၣ်ဂံၢ်လၢ Russia လၢအခးသံဝဲဒၣ်န့ၣ် ဘၣ်သ့ၣ်ညါဒီဒူၣ်လဲၣ်နီၤ မၤသးဒ်သိးလၢခီပညီမ့ၢ်ဝဲဒၣ် နံၣ်ထီၣ်သီနီၤ အဝဲမ့ၢ်တဲဝဲဒၣ်လၢ အဝဲတဲဝဲဒၣ် မ့တမ့ၢ်နာ်က့ 400 ဂၤသံဘၣ်ဆၣ်သနာ်က့နီၤ အဘၣ်တဲဝဲဒၣ်အါန့ၣ်ဒ်သိးလၢ မ့ၢ်လီၤလၢတၢ်ကစီၣ်အပူၤန့ၣ် ပှၤကဝ့ၤဖးဝဲဒၣ် Putin နီၤ ဒ်သိးလၢ Putin နာ်က့န့ၣ် အဝဲ အက discredit ဝဲဒၣ် Putin, Putin နာ်က့ဒီး အဝဲအမၤကလီနီၤ အဃိန့ၣ် နထၢဝဲဒၣ်ယဖိ နထၢယပုၢ် နထၢယဝဲၢ် နလဲၤဆှၢလၢတၢ်မဲာ်ညါဒီး နံၣ်ထီၣ်သီလါထီၣ်သီဒီး တသံပသံဒီဒူၣ်ဒီထၢလၢ ခီပညီ ကလဲၤသံအါတလၢမ့ၢ်နီၤ သံတဘျီဃီညါ 400 ညါ ခီပညီန့ၣ် ဒ်သိးနတၢၢ်ပှၤသးသမူလီၤမ့ၢ်နီၤ အဃိန့ၣ်ဒီးပှၤအါဂၤတကဝ့ၤဖး ဘၣ်ဆၣ်သနာ်က့ဒီး အနီၢ်ကစၢ်က့ၤဘှါဝဲဒၣ်တၢ်ဂ့ၢ်လၢ Ukraine တဲလီၤ တမ့ၢ်ဘၣ်တၢ်သံဝဲဒၣ်63 ဂၤန့ၣ်လီၤ. နာ်က့ယဆိကမိၣ်ဒီး 63 ဂၤတကးဘၣ် နာ်က့တၢ်လၢ Russia န့ၣ် အပှၤမ့ၢ်သံအပှၤမ့ၢ်ဆါန့ၣ် အသပီဟဲဖးဖျါတၢ်အီၣ်ဘၣ် အဒ်သိးပယီၤလီၤ. ပယီၤန့ၣ် ဒ်သိးပတဲန့ၣ် အမ့ၢ်သံ 100 ဒီးတဲသံတဂၤလီၤ. အကန့ၣ်မ့ၢ် အသပီဟဲဖျါတၢ်အါဘၣ် နာ်က့တဘျီညါဟဲပာ်ဖျါထီၣ်ဝဲ နာ်က့ပာ်ဖျါဝဲဒၣ်63 ဂၤလီၤ တမ့ၢ် 400 မ့ၢ်လၢ Ukraine တခီပၤဒီးတဲဝဲဒၣ် 400 န့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢ update သးနီၤ မ့မ့ၢ်ဘၣ်ဖုး 400 ဒီး ကမ့ၢ်ဝဲဒၣ်တၢ်မၤသံဝဲဒၣ် Russia သုးအါကတၢၢ်လၢ တၢ်ဒုးစးထီၣ်သးခီၣ်ထံးထံးလံတုၤလၢ KK န့ၣ်လီၤ. တၢ်ဒုးအီၤသီ 300 ဘျဲၣ်လံနီၤ, သီ 317 သီ, 18 သီလံ. အဃိသတးန့ၣ်ဒီး အဝဲဒၣ်ပကတဲလဲၣ် မ့မ့ၢ်လၢကီၢ်တပှၢ်တၢၢ်ဟီဒုဒီး ကမ့ၢ်ဝဲဒၣ် Ukraine တၢ်မၤနၢၤဖးဒိၣ်တခါညါနီၤ. ဒီးတကးဒံးဘၣ်လၢတၢ်လီၢ်ဂၤနာ်က့ ခးဃီၤအိၣ်ဒီဒူၣ်နီၤ, အဝဲခးဃီၤဝဲဒၣ်ကျိ Hamas လၢဒ်သိးလၢတၢ်လီၢ်လၢအဂၤသ့ၣ်တဖၣ်န့ၣ်နီၤ. ဒီး နသ့ၣ်ညါတၢ်လီၤတၢ်အဝဲပှၤခးနၤလဲၤလူၤလီၤဒီး အဝဲနာ်က့သးတဂ့ၤကဘၣ်နီၤ, 31 သီ တအိၣ်ဘှံး တသီတအိၣ်ဘှံးနီၤ, ဘၣ်လၢနံၣ်ထီၣ်သီလါထီၣ်သီနီၤ, တ celebrate ဘၣ်တၢ်နီတမံၤအဃိန့ၣ် ခးလဲၤလူၤလီၤနီၤ. အဝဲန့ၣ်မ့ၢ်ဘၣ်ဃးလၢ Russia Ukraine အတၢ်ဒုးဒီးအတၢ်ဟူးဂဲၤဂီၤန့ၣ် ပတဲက့ၤလၢအဂ့ၢ်တသ့တဘၣ်တပူၤလၢၤဘၣ်နီၤ, ကွၢ်လၢပထံၣ်တၢ်ဂီၤမူပူၤန့ၣ် အန့ၣ်ဘၣ်န့ၣ်တစဲးတမှဲၤန့ၣ်လီၤ ပှၤတပျးဝဲခဲလၢာ်ဒံးဘၣ်နီၤ လၢ social media ပူၤ. မုၢ်မဆါတနံၤညါ ပထံၣ်ဘၣ်လၢတၢ်ဒုးန့ၣ် အဝဲန့ၣ် တမ့ၢ်လၢၤလၢတၢ်ဂီၤမူ action movie ပလဲၤကွၢ်လၢ movie သ့ၣ်ထဲတမ့ၢ်လၢၤဘၣ်. တၢ်တခါအဝဲယိၤတဲဝဲဒၣ်စိၤစိၤလီၤမ့ၢ်နီၤ, တနံၤဂီၢ်တနံၤဂီၢ်န့ၣ် တၢ်နီၢ်ကီၢ်လၢပှၤပျဲလီၤဝဲဒၣ်န့ၣ်လီၤ. တမ့ၢ်လၢတၢ်ဂီၤမူဘၣ် တၢ်နီၢ်ကီၢ်န့ၣ်လီၤ. အဝဲဒ်တခါလၢတၢ်ကစီၣ်တဲဘၣ်ပှၤန့ၣ်လီၤ. ဒီး ပကလဲၤဝဲဒၣ် တၢ်ကစီၣ်လၢအဂၤတခါနီၤ, ယဆိကမိၣ်ယတဲတၢ်ဃး ယကွဲးသ့ၣ်တၢ် ယကစၢ်မးယဖးက့ၤဘၣ်လၢၤဘၣ်, ဘၣ်ယကၠီထီၣ်လံမး. ဘၣ်ဒ်န့ၣ် ပကလဲၤဝဲဒၣ်တၢ်ကစီၣ်အဂၤတခါ ပိာ်ထွဲထီၣ်ခံလၢကီၢ်အဲကလံးနီၤ, တနံၤညါအံၤ တၢ်ကစီၣ်တဲဘၣ်ပှၤတခါနီၤ, ကီၢ်အဲကလံးန့ၣ် အဝဲသ့ၣ်စးထီၣ် sanction နီၤ, စးထီၣ်ပတုာ်ဟံးဝဲဒၣ် စးထီၣ်ဝဲဒၣ်ဖဲလါယူၤညီ တနံၤညါတမ့ၢ်ဘၣ် လၢယူၤညီန့ၣ်တသီန့ၣ်လံ, အစးထီၣ်ပတုာ်ဟံးဝဲဒၣ် တဟံးဝဲဒၣ် အဝဲဒၣ် gas နီၤ, gas energy န့ၣ်လၢ Russia အိၣ်လၢၤဘၣ်နီၤ, ပတုာ်ဝဲဒၣ် ခရးလီၤ တဟံးဝဲလၢၤဘၣ်. ဒီးတဟံးဝဲလၢၤဘၣ်ဒီး ခီဖျိသးလၢတၢ်ပိာ်ထွဲထီၣ် တၢ်ခံလၢတၢ်ဒုးလၢ Russia Ukraine နီၤ, အဝဲ sanction ဝဲဒၣ် Russia ဒီးမ့ၢ်က့ၤ ခံမံၤတမံၤန့ၣ် တဲဝဲဒၣ်လၢအခီပညီအတၢ်ပညိၣ်န့ၣ် ဂုာ်ကျဲးစၢးဒ်သိးလၢသုတကသါဒီယုၢ်လၢ Russia န့ၣ်တခံလၢၤတဂ့ၤ, အဝဲသ့ၣ်နီၢ်ကစၢ်အဲၣ်ဒိး ဃုက့ၤဝဲဒၣ်အနီၢ်ကစၢ် အ gas သ့ၣ် အတၢ်ဂံၢ်တၢ်ဘါသ့ၣ်လၢကသူက့ၤဝဲဒၣ် အဂီၢ်န့ၣ်လီၤ. ဘၣ်ဆၣ်သနာ်က့ Toyota ယိၤကဘျါ အဝဲဒၣ် အဝဲကဘျါကယၤက့ဒုးနမၤပှဲၤတပှဲၤအလီၢ်ထီၣ်ထီၣ်ဘၣ်နီၤ ကဖးနးညါတခါအံၤ. အဃိသတးန့ၣ်ဒီး ဖဲန့ၣ်ထံဖိကီၢ်ဖိန့ၣ်နီၤ အဝဲဒၣ်ကီၢ်အဲကလံးအီၤဒီး ကီၢ်ခိၣ် စူနၤမ့ၢ်နီၤ ခဲကဲအထီၣ်သီဂၤဒီးနီၤ အကဲကီၢ်ခိၣ်သီကလီၤ. ဒီးအဝဲ ထံဖိကီၢ်ဖိ စးဒးပၠးမ့ၢ်နီၤ ကီၢ်အဲကလံးန့ၣ် ထံဖိကီၢ်ဖိတစံးနၤဘၣ်နီၤ တၢ်ပှ့ၤထီၣ် သိပှ့ၤထီၣ် တၢ်ပှ့ၤထီၣ်ကိးမံၤလီၤနီၤ တၢ်အီၣ်ဒီးလီၤစှၤ တၢ်အီၣ်ပှ့ၤထီၣ် အဃိသတးန့ၣ်ဒီး အဝဲတစံးနၤဝဲဒၣ်ပဒိၣ်လၢအထီၣ်သီတဖုဘၣ်ဒီး ဒီးတဲဝဲဒၣ်လၢ ပှၤမၤတၢ်ဖိမုၢ်ဆ့ၣ်မုၢ်ဂီၤမ့ၢ်နီၤ မုၢ်ဆ့ၣ်မုၢ်ဂီၤမ့ၢ်ဂ့ၤ ပှၤမၤတၢ်ပဒိၣ်မ့ၢ်တနီၤ အဝဲကဲဝဲဒၣ်နဘၣ်ဟ့ၣ်တၢ်ဒီးနန့ၢ်လါလဲန့ၣ် တကဲးလိာ်သးလီၤ အဝဲသ့ၣ်စးဒးပၠးနီၤ စးထီၣ်ဝဲဒၣ်ဖဲ သၢသီ ယဲၢ်သီမ့ၢ်နီၤ အဝဲသ့ၣ်က off မ့ၢ်တမၤတၢ်ဘၣ်လီၤန့ၣ် ကလဲၤစးဒးပၠးဝဲဒၣ်လၢကျဲမုၢ်ခိၣ်ဧါ လၢတၢ်လီၢ်ဖဲလဲၣ်ဖဲလဲၣ် အဝဲသ့ၣ်ကပာ်ဖှိၣ်သးမ့ၢ်နီၤ လၢကထီဒါဝဲဒၣ်ဒ်သိးလၢကမၤ ပဒိၣ်သ့ၣ်တဖၣ်သုတမၤလၢကဲတဂ့ၤမ့ၢ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ အဃိသတးန့ၣ်ဒီး မၤတပ့ၢ်လၢၤဘၣ်တဲဝဲဒၣ် လါလဲအီၤဒီးတထီၣ်ဘၣ် လါလဲအီၤထီၣ်လၢအစဲ တၢ်ပှ့ၤထီၣ်ထီၣ်လၢအဆံ အကဲန့ၣ်မ့ၢ်နီၤ အဃိသတးန့ၣ်ဒီးဖဲန့ၣ် စူနၤနီၤ လၢအကဲဝဲဒၣ်အဲကလံးကီၢ်ခိၣ် ပထီၣ်သီခဲအံၤန့ၣ် တဲဝဲဒၣ် တၢ်ခဲလၢာ်လၢဘၣ်ကွၢ်ဆၢၣ်မဲာ်ခဲခဲအံၤန့ၣ်ဒီး တမ့ၢ်ဝဲဒၣ်လၢ ပဒိၣ်အတၢ်ကမၣ်လၢအသီတဖုဘၣ်နီၤ သီတဖုတၢ်ကမၣ်ဘၣ် ဟဲကဲထီၣ်သးလၢ Russia Ukraine တၢ်ဒုးန့ၣ်လီၤ. အဃိန့ၣ် က့အ့ၣ်ထီၣ်ဧါ မ့ၢ်တၢ်ပှ့ၤထီၣ်ဧါ တၢ်ခဲလၢာ်လၢအဝဲတၢ်ဂ့ၢ်ကီပိာ်ထွဲထီၣ်ခံသ့ၣ်တဖၣ်န့ၣ် ဟဲကဲခီဖျိသးလၢ Russia ဒီး Ukraine အတၢ်ဒုးလီၤ. တဘၣ်ဃးဝဲဒၣ်လၢပဒိၣ်ထီၣ်သီတဖုအတကျၢၤသံဘၣ်အတမ့ၢ်ဘၣ်နီၤ. နာ်က့ဒီး ဒ်လဲၣ်ဒ်လဲၣ် ပကကွၢ်ထံၣ်ဒီး မ့ၢ်အဘှါရှဲဝဲဒၣ်တၢ်ဂ့ၢ်ကီကန့ၢ်ဒ်လဲၣ်ဒ်လဲၣ်န့ၣ်လီၤနီၤ. နာ်က့ တၢ်လၢကီၤလၤဝါကီၢ်န့ၣ် အဝဲသ့ၣ်အစးဒးပၠးဒီး ကိညါဒ်ကီးကီၤလၤသူကီၢ်န့ၣ်နီၤ အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲတပီၢ်မၤတၢ်ဆူၣ်ဆူၣ်ခီၣ်တကးဘၣ်. နမၤလၢကီၤလၤသူကီၢ်န့ၣ်ဘၣ်နီၤ သံဒီဒူၣ်ဒီထၢယါလိာ်သးတတံၢ်လီၤနီၤ. ဒ်သိးပထံၣ်ဘၣ်အပူၤကွံာ် Iran န့ၣ် အတၢ်စးဒးပၠးတခါန့ၣ် ခဲခဲမ့ၢ်ဝံၤလၢ တနၢ်ဟူဟဲလီၤလၢတၢ်ကစီၣ်ပူၤန့ၣ် အဝဲန့ၣ်တခါ အဝဲန့ၣ်န့ၣ် တဲတၢ်ဖးယံာ်လံ 18 မံၤလံ တဝံၤဒံးဘၣ်လီၤတဝါန့ၣ်လီၤ. ပကလဲၤတဲန့ၣ်ဒီးသးလၢအဝဲ လဲၤကဒီးလၢမုၢ်ထီၣ်တပၤနီၤ ဒီပုၢ်ဝဲၢ်, အခါန့ၣ် ပကြၢးသ့ၣ်ညါစ့ၢ်ကီးနီၤ ဘၣ်မနုၤအဃိလဲၣ် 2023 အံၤန့ၣ် အဝဲ 2023 အံၤန့ၣ် ပှၤကူၣ်ဘၣ်ကူၣ်သ့ ပှၤနုာ်ပံနၢ်ပၢၢ်ဒီး ပဲာ်ထံနီၤဖးဝဲဒၣ်လၢ တၢ်အိၣ်သးလၢ Korea ခံကပၤလၢာ်နီၤ ကလံၤစိးဒီးကလံၤထံးန့ၣ် ကကိၢ်သွးဒိၣ်ထီၣ် ဒီးကနးဒိၣ်ထီၣ်န့ၢ်အလီၢ်န့ၣ်လီၤ. အဃိသတးဒီး ခံကၠီအူဒုးတဲလီၤဝဲဒၣ်လံ ဒီးခံကၠီအူနာ်က့လၢအဝဲ လါ December 31 သီန့ၣ် အဝဲ present လီၤဝဲဒၣ် ခီပညီ ပှၤမ့ၢ်မၤဝဲဒၣ် ပှၤဆီသီနံၣ်ထီၣ်သီဒီး ပှၤခးဝဲဒၣ် firework ယါ, ပှၤခး firework ဒီး အဝဲခးဝဲဒၣ်လၢကျိဖးဒိၣ်မ့ၢ်နီၤ, အပာ်ကဲဝဲဒၣ်ကျိဖးဒိၣ်ဒ်သိးလၢ firework န့ၣ် ဖဲ 31 သီဟါန့ၣ် အဝဲခးဝဲဒၣ်ကျိဖးဒိၣ်ခံဖျၢၣ် ခးန့ၣ် တလီၤတဲာ်ကစၢ်တၢ်လီၢ်ဘၣ် လဲၤလီၤတဲာ်လၢပှၤပီၣ်လဲၣ်လၢဖုကီၢ်လဲၣ်ဘၣ်န့ၣ် မးမးလီၤ. ဖဲန့ၣ်ခံဖျၢၣ် ဘျီန့ၣ်မၤဒီးဝဲတသီန့ၣ်နီၤ အဝဲ first အဝဲဒၣ် Happy New Year မ့ၢ်နီၤ အဝဲမၤဒီး firework တဖျၢၣ် ကျိဖးဒိၣ်န့ၣ် မံစါန့ၣ် နာ်က့ကျိဖးဒိၣ်တရၢန့ၣ် အခးတၢ်လၢအဘူးလီၤဒီးတၢ်တမ့ၢ်ယံၤဘၣ်နီၤ, အဘူးနာ်က့န့ၣ် တမ့ၢ်အဘူးယိယိဘၣ် ကံလိ 800 ညါ တၢ်ကံလိ 800 န့ၣ် ပှၤတဲဝဲလၢအဘူးဘၣ်နီၤ, အဃိန့ၣ် နာ်က့ဒီး နာ်က့အကဲဝဲဒၣ်ကျိဖးဒိၣ်လၢအဘူးလီၤဒီးတၢ် ဖဲဖဲန့ၣ် အဃိန့ၣ်န့ၣ် တၢ်ဂ့ၢ်ကီနီၤ လၢ Korea ကလံၤစိးဒီး ကလံၤထံးနာ်က့မၤတပ့ၢ်လၢၤဘၣ်နီၤ, အဝဲဒၣ်မၤသရၣ်လၢအမဲရကၤ, အဃိသတးန့ၣ် မၤဒ်လဲၣ်နီၤ, အဝဲဒုးတၢ် nuclear တအိၣ် မ့ၢ်ဧါ, အဝဲဒၣ် Kim Jong Un န့ၣ် nuclear အိၣ်ဝဲဒၣ်ဖျၢၣ် 20 မး ခဲကဲအပၢဘၣ်ဝဲနီၤ လၢ North Korea န့ၣ်, မ့ၢ်လၢ South Korea ဒီး အတၢ်တအိၣ်ကဘၣ်မၤဒ်လဲၣ်မ့ၢ်ဧါ တၢ်တပှၢ်တၢၢ် တၢ်တပှၢ်တၢၢ်မၤတနၢၤဘၣ် နာ်က့အီၤန့ၣ် အဝဲတၢ်ဒီသဒၢလၢအမဲရကၤမ့ၢ်နီၤ, အဝဲဒၣ်အ nuclear တအိၣ်ဘၣ်နာ်က့န့ၣ် အဝဲဒၣ် အမဲရကၤ nuclear န့ၣ် ကဲဝဲဒၣ်သဒၢမုၢ်လၢဒီသဒၢအီၤလၢ အမူခိၣ်ကစူၤကဟဲဘၣ်အဂီၢ်မ့ၢ်နီၤ, အကစၢ်တၢ်မ့ၢ်တအိၣ်ဘၣ်ဆၣ်သနာ်က့နီၤ, အဝဲနာ်က့န့ၣ် လၢတဲလီၤဝဲတၢ်ကစီၣ်အပူၤနီၤ အဝဲ Yoon Suk Yeol လၢကဲဝဲဒၣ် South Korea ကီၢ်ခိၣ်ခဲတဂၤအံၤမ့ၢ်နီၤ, တဲလီၤဝဲဒၣ်လၢတၢ်ကစီၣ်ပူၤနီၤ တဲလီၤဒၣ်န့ၣ် တဲဝဲဒၣ်လၢ ဝဲနာ်က့န့ၣ် အဝဲဒၣ် South Korea ဒီးအမဲရကၤန့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤပတၢ်ဖျဲးလၢ ပကဒုးလိတၢ်နီၤ လီၤဝဲဒၣ် training လၢဒီးအမဲရကၤသုးသ့ၣ်တဖၣ် လၢဘၣ်ဃးဒီးတၢ်ဒုးလိသးလၢ အကဲဝဲဒၣ် nuclear န့ၣ်လီၤ. အဝဲန့ၣ် သုကနၣ်မၤသးဒ်လဲၣ် လၢဖးယံာ်လံနီၤ တၢ်န့ၣ်ဆိကမိၣ်အဝဲ ဆိကမိၣ်တၢ်တဘၣ်လၢၤယံၣ်ဘၣ်နီၤ ပျံၤတၢ်တၢ်စဲးဒီးမၤဝဲဒၣ်တၢ်ဒီး Kim Jong Un န့ၣ် Kim Jong Un တပျံၤပှၤညီနီတဂၤဘၣ်ကဲနီၤ ဒီးဒ်သိးတၢ်ရဲၣ်တၢ်ကျဲၤအိၣ်န့ၣ် မၤဝဲဒၣ် ဒီးကလဲၤဝဲဒၣ်တဆီတဆီဒီး 2023 တၢ်တိာ်ပာ်န့ၣ် ကမၤအါထီၣ်ဝဲဒၣ် nuclear ကတဲထီၣ် nuclear နီၤ အဃိသတးန့ၣ်နီၤ အဝဲတဲဝဲဒၣ်ဒ်န့ၣ်ဖီခိၣ်န့ၣ် အမဲရကၤဟီဒုး တကတီၢ်ဃီနီၤ စှၤနၣ်ရံၣ်ထီဘိလီၤဒီး ပှၤလဲၤသံကွၢ်ဝဲဒၣ် Joe Biden လီၤ Joe Biden ကတဲဝဲဒၣ် ပတဲသကိးတၢ်ဒုးတၢ်ဂ့ၢ်တကျးန့ၣ်ဒုးတပာ်ဘၣ်နီၤ အဃိန့ၣ်တလိၤလိာ်သးဘၣ်နီၤ အဝဲဒၣ်လၢ South Korea ကီၢ်ခိၣ် Yoon Suk Yeol ဒီးတဲတမျိုး လၢ Biden ဒီးတဲတမျိုးဘျီဒုး အဝဲဒၣ်န့ၣ် မ့ၢ်မၤက့ၤသးကလဲၣ်သ့ၣ်ညါမ့ၢ်အဝဲ အ secret ဟီ ပတကျဲယံၣ်ဘၣ်နီၤ တၢ်ကစီၣ်အီၤဒုးဒီးလူၤသံကွၢ်က့ၤဝဲဒၣ် Biden ဒီးပတတဲဝဲဒၣ် တၢ်လၢပှၤကဒုးလိဝဲဒၣ် ပှၤကဒုးလိသးဒၣ်လၢ nuclear အပတီၢ်န့ၣ်မ့ၢ် ကဘၣ်မ့ၢ်ဝဲဒၣ်ထံကီၢ်ခံဘ့ၣ်လၢာ်န့ၣ် ကဘၣ်ပၢဘၣ်ဝဲဒၣ်န့ၣ် nuclear နမ့ၢ်ကွၢ်အီၤဒုးဒီးလၢ South Korea န့ၣ် အ nuclear တအိၣ်ဘၣ် အဃိန့ၣ် အမဲရကၤဟီဒုးန့ၣ် nuclear အိၣ် အဃိသတးန့ၣ်နီၤ တၢ်လၢပှၤလီၤဝဲဒၣ် exercise ပှၤဒုးလိတၢ်လၢ nuclear ပတီၢ်န့ၣ် ထံကီၢ်ခံဘ့ၣ်လၢာ်န့ၣ် ကဘၣ်မ့ၢ်ထံကီၢ်လၢအဒိၣ်စိဒိၣ်ကမီၤအပၢဘၣ်ဝဲဒၣ် nuclear ကီၢ်ခံဘ့ၣ်လၢာ်ဘၣ်န့ၣ် နတဲအီၤဘူၣ်လီၤ. ခဲခဲအံၤန့ၣ် အဝဲတၢ်တအိၣ်ဝဲနီၤ အဝဲ nuclear တအိၣ်ဘၣ်နီၤ South Korea န့ၣ် အဃိန့ၣ် အဝဲလဲၤတဲဝဲဒၣ်လၢကလဲၤဒုးလိဒီးသးတၢ်အမဲရကၤန့ၣ် အဃိန့ၣ် အဝဲဃ့ဝဲဒၣ်ဒ်သိးလၢအမဲရကၤန့ၣ် ခီပညီ ပကဲဝဲဒၣ် partner မ့ၢ်နီၤ အဃိန့ၣ် ဒ်သိးလၢပကနၣ် အဝဲဒုးလိအသးဒၣ်လၢထံဧါလၢကလံၤဧါလၢအအိၣ်ဒီဒူၣ်လံမ့ၢ်နီၤ အသ့ၣ်ညါလီၤသး အစုဒ့ဃူလိာ်သးအိၣ်ဒီဒူၣ်လံ နာ်က့လၢ nuclear ဒုးတမၤဘၣ်နီတဘျီဒံးဘၣ်နီၤ အဃိန့ၣ်ဒီး ပကဲဒီသိၣ်လီၤ ဒီသိၣ်ဒီမှံၤလီၤ partner လီၤ အဃိန့ၣ်နီၤ အလီၢ်အိၣ်ဝဲဒၣ်လၢ နကပျဲ ကလဲၣ် ဒုးဖီၣ်ပှၤ ဒုး touch ဒုးမၤလိပှၤလၢ ဒ်သိးလၢပကဘၣ်မၤလိသးဘၣ်ဃးဒုးနၢ်ပၢၢ်ပှၤမ့ၢ်နီၤ ဒီး nuclear ဂ့ၢ်အကျိၤစ့ၢ်ကီးန့ၣ်လီၤ. နာ်က့ Joe Biden ဒုး ခီပညီတဲဝဲဒၣ်တၢ်တခါဒုး ပတတဲဝဲဒၣ်လၢဂ့ၢ်အကျိၤ detail လီၤတံၢ်လီၤဆဲးနီတမံၤဘၣ်ဒီး ပတတဲသကိးဝဲဒၣ်ဘၣ်ဃးလၢ ပကဒုးလိသးတၢ်လၢ အဝဲဒၣ် nuclear ပတီၢ်န့ၣ်နီတဘျီစ့ၢ်ကီးဘၣ်. မ့မ့ၢ်လၢ South Korea ကီၢ်ခိၣ်တဲဝဲဒၣ်ဒ်န့ၣ်အဃိန့ၣ် အဝဲတလိၤလီၤဃီၤလီၤသးအါအါဘၣ်နီၤ. ဒီးဒ်သိးလၢ Korea ကလံၤစိးဒီးကလံၤထံးဒုး လၢနဂၤဒုးလိသးတၢ်ဒီးအမဲရကၤ လၢနဂၤခးကျိဖးဒိၣ် လၢနဂၤခးကျိဖးဒိၣ် လၢနဂၤကိးဃီၤကဒီးအမဲရကၤဒုးလိသး ဘၣ်မနုၤဒုးလိဒီးသးတၢ် ဘၣ်မနုၤဃိလဲၣ် တၢ် South Korea ဝဲဒၣ် အမဲရကၤလဲၤဆီလီၤဝဲဒၣ်အသုးသ့ၣ် အကဘီသ့ၣ် အကဘီယူၤသ့ၣ်ထံသ့ၣ် လၢကဒီသဒၢန့ၣ် အိၣ်ပာ်ဒီဒူၣ်လံမ့ၢ်နီၤ. တၢ်မ့ၢ်သးတခါလၢ nuclear ပတီၢ်ဟီဒုးတအိၣ်ဒံးဘၣ်. နာ်က့ဒီးအဝဲန့ၣ် အဝဲဟီဒုးန့ၣ် ယကွၢ်ဘၣ်ယၤ South Korea ကီၢ်ခိၣ်ခံဂၤ အသး project နီၤ အသး တလဲၤတခါတပီၢ်ခုၣ်အါဘၣ်နီၤ. ပှၤမ့ၢ်မၤအဲၣ်ဒိးမၤယဲလီၤနီၤ ပှၤမ့ၢ်မၤအဲၣ်ဒိးမၤယဲန့ၣ် အဝဲတ ဒ်သိးလၢညါဂၤဘၣ် လၢညါဂၤန့ၣ် အ့စ့လီၤနီၤ. နကွၢ်လၢတၢ်ကစီၣ်ပူၤလၢအပူၤကွံာ်န့ၣ် အဝဲသ့ၣ်ဖီၣ်ဟုၣ်လီၤအသး လၢနိးစဲးလီၤသး ရ့လီၤသးအသ့မ့ၢ်နီၤ. ခဲခဲဂၤန့ၣ် လီၤဝးလီၤနီၤ အဝဲဘၣ်တဲန့ၣ် ကွၢ်လီၤမဲာ်နီၣ်ထံၣ်ဘၣ်စ့လီၤ. အဝဲဒၣ် Kim Jong Un န့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢ ခဲခဲန့ၣ် အကျိဖးဒိၣ်ဒီဒူၣ်လံ နီၤ အတ့ဒီဒူၣ်လံနာ်က့န့ၣ် အကတၢၢ်တခါလၢအကမၤ improve ထီၣ်က့ၤဝဲဒၣ်န့ၣ် အကိးဝဲဒၣ်လၢ ICBM နီၤ. ICBM န့ၣ် အဝဲကျိဖးဒိၣ်လၢခးတၢ်ယံၤ တုၤလၢ 15000 kilometer လဲၤတုၤဝဲဒၣ်လၢအမဲရကၤန့ၣ် အဃိန့ၣ် ခဲခဲန့ၣ် အိၣ်ဝဲဒၣ်လၢအမၤ improve ဝဲဒၣ်အဖီခိၣ် အဃိန့ၣ်န့ၣ် အကတၢၢ်တခါအံၤလီၤ အတၢ်အိၣ်တ့ၢ်မ့မ့ၢ်လၢအဂၤတၢ်န့ၣ် အမၤဝဲဒၣ်လၢအပူၤကွံာ်ခးဝဲဒၣ်တခါခါန့ၣ် အတၢ်အီၣ်မံၤလၢကၠီလံနီၤ. အဝဲ အ list ခါန့ၣ် ယဃုတဘၣ်လၢယကဟဲက့ၤပၠးလီၢ်ခံ ဒီးအဝဲဒၣ်အအိၣ်တ့ၢ်အကတၢၢ်တခါလၢကိးဝဲဒၣ် ICBM လၢကခးဝဲဒၣ် အကံလိ 15000 ခါန့ၣ်လီၤ ဒ်သိးပတဲန့ၣ် အဝဲအတၢ်အိၣ်လၢမၤလိသး improve ဝဲဒၣ်ဖိမုၣ်တလီၤ အတၢ်တအီၣ်မံၤဒံးဘၣ် အတၢ်အိၣ်တ့ၢ်တၢ်ကတၢၢ်တခါန့ၣ်လီၤ. ဒီးခံခါတခါန့ၣ် အဝဲကတ့အါထီၣ်ဝဲဒၣ် nuclear တဲဝဲဒၣ် အကိးလီၤအသးထံကီၢ်န့ၣ်မ့ၢ်နီၤ အကိးလီၤသးအကီၢ်န့ၣ် North Korea အတၢ်လီၢ်အကီၢ်အကီၢ်ရ့ၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်လီၢ်လၢ nuclear အလီၢ်န့ၣ်လီၤ. တမ့ၢ်ဝဲဒၣ် ခီပညီန့ၣ် တလိၣ်နဟဲတဲယၤလၢ ထုးကွံာ်ဝဲဒၣ် nuclear ဘၣ် တန့ၢ်လၢၤဘၣ်. ခီပညီလဲၤဆူမဲာ်ညါလီၤနီၤ တကွၢ်လီၢ်ခံလၢၤဘၣ် တဂုာ်ခံလၢၤဘၣ် တလိၣ်တဲယၤလၢထုးကွံာ်တဂ့ၤ တကဲဘၣ်ယတမၤလီၤစှၤဘၣ် ယကမၤအါထီၣ်န့ၣ် အဃိန့ၣ် မတၤဘၣ်ဟဲ ဘၣ်မနုၤအဃိလၢအတဲလၢဝံၤလံမ့ၢ် အတၢ်သိၣ်တၢ်သီတဘ့ၣ်လၢယတဲအပူၤကွံာ်န့ၣ် အဃိန့ၣ် မတၤမးဟဲမၤ ဟဲမၤတံာ်တာ် ဟဲမၤစိာ် ဟဲတြီယၤတန့ၢ်လၢၤဘၣ်နီၤ ကမၤအါထီၣ်ဝဲဒၣ်ဆူမဲာ်ညါန့ၣ်လီၤ. တဲဝဲဒၣ်ဆူမဲာ်ညါန့ၣ် အမ့ၢ်တ့ဝဲဒၣ် nuclear န့ၣ် ကတ့ဝဲဒၣ် style တမျိုး ကတ့ဝဲဒၣ်လၢ အခိၣ်သၣ်ဃံ အကတ့ဝဲဒၣ်ဆံးဆံးဖိလီၤမ့ၢ်နီၤ ဆံးဆံးဖိနာ်က့လၢအ quality ဂ့ၤ န့ၣ်မ့ၢ်နီၤ ဆံးဆံးဖိလၢအ quality ဂ့ၤ ဒ်သိးလၢအကထီထီၣ်ဝဲဒၣ်လၢကျိဖးဒိၣ်အလိၤ ဘၣ်မနုၤအဃိလၢ nuclear ဒီး nuclear လီၤမ့ၢ်နီၤ တၢ်လၢ nuclear န့ၣ် အကဲလီၤ အဒ်သိးကျိချံနီၤ နာ်က့ကျိချံလၢအအိၣ်ဒီး nuclear နကထီ နကခးအဂီၢ်တၢ် အဝဲနကဘၣ်ထီထီၣ်လၢတၢ်လိၤတခါခါမ့ၢ်နီၤ နမ့ၢ်ခး နမ့ၢ်ထီထီၣ်လၢကျိဖးဒိၣ်အလိၤဒီး လဲၤပိာ်ဝဲဒၣ်ကျိဖးဒိၣ်ခံဒီး ပိာ်ထီၣ်ဒီး ပကဲ nuclear ပိာ်ထီၣ်မ့ၢ်ဧါ မ့ၢ်အဲၣ်ဒိးထီလၢကဘီယူၤလီၤ အဲၣ်ဒိးထီလၢကဘီထံလီၤဧါ န့ၣ်မ့ၢ်နီၤ အဃိဒီးကတ့ဝဲဒၣ်လၢဆံးဆံး လၢခီပညီအ quality ဂ့ၤ အဃိန့ၣ်ဒီး 2023 ထီၣ်ခဲခဲအံၤလီၤ ပကကနၣ်ဒီးထံၣ်လီၤနီၤ မ့ၢ်အတၢ်ကအါထီၣ်ပှဲၤဖျၢၣ်လၢအ nuclear န့ၣ် ခဲခဲန့ၣ် တၢ်အိၣ်ဝဲဒၣ်ဖျၢၣ် 20 လီၤ တၢ်အိၣ်ဝဲဒၣ်ဖျၢၣ် 20 လီၤ နကမၤအါထီၣ်ဝဲတနံၣ် တၢ်ကအါထီၣ်ဆံးရၤလဲၣ် ပကွၢ်စးကွၢ်ဘျး ဒီးအဝဲဒၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ခီပညီလၢ North Korea ပှၤဒိၣ်ကတၢၢ်န့ၣ် Kim Jong Un နီၤ ခံဂၤတဂၤန့ၣ် အဖီလာ်တဂၤန့ၣ် ကိးမံၤတဘၣ်ဘၣ် အဖီလာ်တဂၤန့ၣ် Kim Jong Un ထုးကွံာ်အီၤလံ Kim Jong Un တစဲးဘၣ်ကဲလၢသ့ၣ်ညါတတဲဝဲလၢတၢ်ဂ့ၢ်တၢ်ကျိၤဘၣ်နီၤ အဖီလာ်တဂၤလီၤနီၤ ခီပညီ Kim Jong Un တဘၣ်သးဘၣ်န့ၣ် ထုးထီၣ်ကွံာ်ဝဲဖျိးဝဲအယၤဒူဒီးတီၢ်ထီၣ်ကွံာ်ဝဲဒၣ်လၢအသီတဂၤန့ၣ်လီၤ. တၢ်န့ၣ်ဆိကမိၣ်အတၢ်ကအိၣ်တြီအိၣ်တြီအသးလၢအဂီၢ်တနီၤကဘျးဘၣ်အသးနီၤ ဘျီဒီးအဝဲထုးထီၣ်ကွံာ်ဝဲဒၣ်ပှၤတဂၤ တီၢ်ထီၣ်ကွံာ်ဝဲဒၣ်ခိၣ်နၢ်လၢအသီတဂၤန့ၣ်လီၤ. အန့ၣ်တခါနီၤ တၢ်ကစီၣ် အဃိန့ၣ် တၢ်ကစီၣ်တဲဘၣ်ပှၤလၢခဲခဲအံၤန့ၣ်နီၤ အဝဲ တၢ်ကိၢ်တၢ်ဂီၤန့ၣ် တၢ်ဒုးတၢ်ယၤတမ့ၢ်ထဲ Russia Ukraine ဘၣ် ဒီးလၢမုၢ်ထီၣ်တခီပၤန့ၣ်နီၤ အဝဲ တၢ်လီၢ်ဖဲလၢမ့ၢ်ဝဲဒၣ် Korea သ့ၣ်တဖၣ်န့ၣ် ပီၣ်လဲၣ်သ့ၣ်တဖၣ်န့ၣ်နီၤ ဘၣ်ကိၢ်ဘၣ်ဂီၤဝဲဒၣ် Kim Jong Un အတၢ်ဟူးတၢ်ဂဲၤခဲခဲလၢ ပှၤတြီအီၤတန့ၢ်နီတဂၤဘၣ် ပှၤတဲအီၤတန့ၢ်နီတဂၤဘၣ် ကမၤဒီးကမၤ ကမၤဒီးကမၤအါထီၣ်ဝဲဒၣ်န့ၣ်လီၤ. ဒီးခီဖျိသးလၢတၢ်သ့ၣ်တဖၣ်အံၤန့ၣ်ဒီး မ့ၢ်အဝဲဒၣ်တၢ်ကစီၣ်လၢအဘၣ်ဃးဝဲဒၣ်ဒီး လၢမုၢ်ကျိၤဝဲၤကွာ်စံးဘီယဘၣ်ဃးလၢဟီၣ်ခိၣ်ဒီတဖျၢၣ်န့ၣ် တဲဝဲဒၣ်လၢ တၢ်တခါန့ၣ်အီၤဒုး ယကတဲတကဲးဖိလီၤနီၤ တဲဝဲဒၣ်လၢ 2023 အနံၣ်အံၤနီၤ ထံကီၢ်လၢအမ့ၢ်လဲၤထီၣ်လဲၤထီဝဲဒၣ်လၢ business ထဲလဲၣ်ထဲလဲၣ် အဒိအဘူးကတၢၢ်လၢအမဲရကၤမ့ၢ်ဂ့ၤ တရူးမ့ၢ်ဂ့ၤ ဒီးဟီၣ်ခိၣ်ဒီတဖျၢၣ်န့ၣ် 2023 န့ၣ် စံးဘှီယံကလီၤ ပှဲၤတုၤလၢစ့ပှ့ၤကလီၤ အဝဲဒၣ်စ့အ့ၣ်ကထီၣ် ဘၣ်ဃးလၢစံးဘှီယံခဲလၢာ်န့ၣ်မ့ၢ်နီၤ ကဘၣ်ဒိနီၤ တုၤဒၣ်လဲာ်လၢအမဲရကၤဒၣ်လဲာ်န့ၣ် အတၢ်ကနးန့ၣ်လီၤ. အဝဲန့ၣ်ပှၤထိၣ်ကွၢ်ဒိးအကွၢ်ပှၤနုပံနၢ်ပၢၢ်တရၢန့ၣ် တဲဝဲဒၣ်လၢဘၣ်ဃးလၢဟီၣ်ခိၣ်ဒီတဖျၢၣ်န့ၣ် အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤနီၤ အဃိန့ၣ် အဝဲဒၣ်အိၣ် ခီပညီပဘၣ်အိၣ်ဒီးတၢ်ပလီၢ်ပဒီသးမ့ၢ်နီၤ ဒ်သိးလၢကျိၣ်စ့သ့ၣ်မနုၤသ့ၣ်လၢမ့ၢ်အိၣ်ပာ်န့ၣ် အဝဲ ခီပညီသူအီၤနၢ်ဆံၣ်နၢ်စိၤလီၤ မ့ၢ်ကဲထီၣ်သးလၢဂ့ၢ်ဂီၤအူမနုၤမတၤဟီဒုဒီး ဒ်သိးလၢပှၤအိၣ်မူဖ့ၣ်ဆဲးဘၣ်ဖ့ၣ်ဆဲး ဒ်သိးပှၤကျါနါဒီးတၢ်မၤမ့ၢ်ထီၣ် စံးဘှီယံမ့ၢ်တဂ့ၤလၢၤဘၣ်န့ၣ် တၢ်မၤန့ၣ်က့ၤလီၤစှၤယံမ့ၢ်အဃိန့ၣ် ပှၤမၤတၢ်ဖိန့ၣ် တၢ်မၤတအိၣ်အါလၢၤဘၣ် ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဒိ နစ့ပာ်ကီၤမ့ၢ်တအိၣ်ဘၣ်ဟီဒုဒီး ကကဲထီၣ်တၢ်ဂ့ၢ်ကီလၢ နအိၣ်မူဖ့ၣ်ဆဲးဖ့ၣ်ဆဲးမ့ၢ်အဃိန့ၣ်န့ၣ် အဝဲ စံးဘှီယံမ့ၢ်လီၤဘျီန့ၣ် ကဘၣ်ဒိအဃိသတးန့ၣ် ပဘၣ်ပလီၢ်သးနီၤ လီၤဆီဒၣ်ပဝဲပှၤကညီဖိသ့ၣ်တဖၣ်န့ၣ် လၢအစူးက့န့ၢ်ကျါဒီး အစူးလဲၤလူလီၤ အစူးဝဲတန့ၢ်ဘၣ်ဒ်သိးယၤကျါဒီး zero cent မးမးလီၤ. အဃိန့ၣ်ဒီး ဖ့ၣ်ဆဲးဖ့ၣ်ဆဲးလီၤ သ့ၣ်ညါလီၤဆီလၢၤဘၣ်နီၤ အဝဲဒၣ်ဒ်လဲၣ်ဒ်လဲၣ်ဒီး ပကလဲၤခီဖျိသကိးလီၤနီၤ ပမ့ၢ်ကစၢ်ယွၤဖိလံလီၤ ကစၢ်ယွၤကွၢ်ပှၤလီၤနီၤ ယတဲပသံတၢ်ခါအိၣ်သ့ၣ် 28 မံးနံး ဆိကမိၣ်သးဒီးလၢာ်ထီၣ်ဃၣ်ဃၣ်လံ မ့ၢ်အိၣ်လီၤတဲာ်ဒီး ယကဟဲက့ၤတဲလၢလီၢ်ခံတနံၤလီၤ. ယကွဲးပသံလံယၤ ယကစၢ်က့ၤကွၢ်ကမၣ်တဘၣ်လီၤ သုကွၢ်စးကွၢ်ဒ်အံၤ စူးပံၤပူၤပာ် သၢကဘျံးညါ ကွၢ်ဝဲဒၣ် comment စဲးဖိ ဒီးလီၤမၢ်ဘျုးသီညါဒီး ပှၤကညီတဟဲတဲဝဲ hello နီတဂၤဒီး ဟဲတဲဝဲ hello သၢဂၤဒီး hello hello အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ် တၢ်ကစီၣ်တဟါညါအံၤ သုထံၣ်ယၤတဟါညါအံၤ တဲဒၣ်ကစီၣ်ယကူး စှၤလီၤဖးဒိၣ်ညါဒီး ယကိးလဲၤလူၤယလီၤ ယ break မး break ယလီၤ နာ်က့ဒီး break န့ၣ်ဒံး ပှၤမၤဟါခါ break တန့ၢ်ဒီး တခဲ break န့ၣ်ဒီးကိးညါဒံး ပကဟဲတဲလိာ်သးတၢ်ကစီၣ်ဒံးနီၤ ထံၣ်လိာ်သးလၢခဲမုၢ်ဆ့ၣ်နီၤ.